ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တနံၤညါအံၤ ဟဲလီၤကဒီးဝဲဒၣ်လၢတၢ်ကစီၣ်အသီတခါနီၤ ဒီပုၢ်ဒီဝဲၢ်နီၤ, ဘၣ်ဃးဝဲဒၣ်လၢကီၢ်ပယီၤ အဝဲပှၤပၢဆူၣ်ပၢစိးတၢ် ပယီၤသုးရိၣ်မဲခိၣ်ကျၢၢ်လၢပသ့ၣ်ညါဝဲဒၣ် မင်းအောင်လှိုင် အတၢ်ဂ့ၢ်နီၤ, ဒီးတၢ်ဂ့ၢ်တၢတပတီၢ်န့ၣ် ပကလဲၤဝဲဒၣ်လၢဘၣ်ဃးဝဲဒၣ်တၢ်ဂ့ၢ်တအိၣ်ဒၣ်တခါလီၤ. ဘၣ်ဃးဝဲဒၣ်လၢ မင်းအောင်လှိုင် ဟ့ၣ်လီၤတၢ်ကလုၢ်လၢ ပယီၤသုးအမုၣ်အပိာ်မုၣ်သ့ၣ်တဖၣ်လၢအဒၢဘၢထီၣ် ဒီးပယီၤသုးဖိမါလၢ အဝဲအိၣ်တီၢ်တ့ၢ်လၢအမၤတၢ်လၢပယီၤသုးကလၢၤပူၤသ့ၣ်တဖၣ် လၢ မင်းအောင်လှိုင် ပၢဆှၢဝဲဒၣ် စုဒုၣ်စုတီၤဖီလာ်သ့ၣ်တဖၣ်န့ၣ် လၢအဒၢဘၢထီၣ်သ့ၣ်တဖၣ်န့ၣ် ကဘၣ်မၤလီၤတဲာ်က့ၤအဖိန့ၣ်လီၤ. အဝဲသ့ၣ် အဃိသတးန့ၣ် ပကလဲၤဆူတၢ်ကစီၣ်နီၤ ဒီပုၢ်ဒီဝဲၢ်နီၤ, အခီပညီစံးတၢ်န့ၣ် ပယီၤသုးလၢ ပကဟဲဒိတၢ်လၢပယီၤသုးအပိာ်မုၣ်လၢအမၤတၢ်လၢပယီၤသုးကရၢၢ်ပူၤတဖၣ်န့ၣ် ပယီၤသုးမုၣ်တဖၣ်မ့ၢ်ဂ့ၤ ပယီၤသုးဖိသုးမါ တနီၤနီၤ အဝၤကဲသုးခိၣ်လဲၤတၢ်မဲာ်ညါ ဝၤတဟးက့ၤလၢၤဘၣ် ဝၤသံဒီးအဖိမါလၢအအိၣ်လီၤတဲာ်သ့ၣ်တဖၣ်န့ၣ်နီၤ အဝဲသ့ၣ်ဒၢဘၢထီၣ်ဝဲခဲဒီဒူၣ်ဒီထၢနီၤ ဒၢဘၢထီၣ်ဝဲ ဒီးအဝဲသ့ၣ် တနီၤန့ၣ် ဘၣ်ဆါလီၤက့ၤအသးလၢသုး ပယီၤသုးအဝဲ လၢပကတဲဒ်ဒ်လဲၣ် လၢအပတီၢ်ထီသ့ၣ်တဖၣ်န့ၣ်မ့ၢ်ဃုာ်ဒီးအဝဲသ့ၣ်အဃိသတးဒီး ခဲအံၤဒၢဘၢထီၣ်ဝဲအါအါဂီၢ်ဂီၢ်အဃိသတးဒီး အဝဲပယီၤသုးရိၣ်မဲခိၣ်ကျၢၢ် မင်းအောင်လှိုင် ဟ့ၣ်လီၤတၢ်ကလုၢ်လၢတၢ်ကဘၣ်မၤလီၤတဲာ်က့ၤဝဲဒၣ် ဖိသၣ်တဖၣ်န့ၣ်လီၤ. တၢ်ဂ့ၢ်န့ၣ်ဟဲကဲထီၣ်သးဒီးဖျါထီၣ်ဝဲလၢကျဲဒ်လဲၣ်န့ၣ် ဒီပုၢ်ဒီဝဲၢ်ကလဲၤတဲပၠးသုနီၤ. အဃိသတးဒီး ဘၣ်တၢ်ကွဲးလီၤ ဘၣ်တၢ် post လီၤဖဲ အဝဲဒၣ်ပကတဲယဲလဲၣ် အဝဲဒၣ် ခေတ်သစ် Media ဖဲဖဲန့ၣ်နီၤ ခေတ်သစ် Media သုမ့ၢ်နုာ်လီၤဖးလၢပယီၤကျိာ်သုကထံၣ်ဖဲန့ၣ်လီၤ. ဒီးတၢ်ဂ့ၢ်ဝဲန့ၣ် ပယီၤတနီၤနီၤမဲာ်ဆှးဝဲဒိၣ်မး သနာ်က့ အမ့ၢ်ဝဲဒၣ်မ့ၢ်ဒၣ်တၢ်မ့ၢ်တၢ်တီလီၤ. တၢ်ဂ့ၢ်န့ၣ် စးထီၣ်အသးလၢအကဲထီၣ်အသးခီၣ်ထံးခီၣ်ဘိန့ၣ်နီၤ ဖဲလါမ့ၤနီၤ လါမးရှး sorry ဖဲလါမးရှးထီၣ်ဝဲဒၣ် 1 သီတုၤဖဲ 5 သီအဘၢၣ်စၢၤန့ၣ် တၢ်ဂ့ၢ်န့ၣ် စးထီၣ်ကဲထီၣ်သးအခီၣ်ထံးတၢတနွံဖဲဖဲန့ၣ် တၢ်ဂ့ၢ်န့ၣ်ကဲထီၣ်သးလၢပဲခူတိုင်းနီၤ လၢပဲခူတကပၤဒီးတီအူကလံၤသုးအလီၢ်ခၢၣ်သးဖဲန့ၣ် ပယီၤသုးလၢအိၣ်ဆီလီၤသးလၢပဲခူတိုင်းဒီးတီအူကလံၤသုးအလီၢ်ခၢၣ်သးဖဲန့ၣ် ဒီးပယီၤသုး ကလံၤသုးမုၢ်အလီၢ်ခၢၣ်သးပၢဆှၢဝဲဒၣ် စုဒုၣ်စုတီၤဖီလာ်လၢအမ့ၢ်ဝဲဒၣ်သုးနီၣ်ဂံၢ် 42 ဒီး ဒုးယၤဝဲၤကျိၤ ဒီးပိာ်မုၣ်ပိာ်မၢၤအဂၤသ့ၣ်တဖၣ်နီၤ အမ့ၢ်ဝဲဒၣ်လၢအမ့ၢ်ဝဲဒၣ်ပိာ်မုၣ်ဝဲၤကျိၤသဒ့ လၢအမ့ၢ်ဝဲဒၣ်တီအူကလံၤသုးမုၢ်အလီၢ်ခၢၣ်သး လၢအမ့ၢ်ဝဲဒၣ် အဝဲဒုးယၤဝဲၤကျိၤ သုးနီၣ်ဂံၢ် 42 ဒီးအဝဲဒၣ်လီၤဆီဒၣ်တၢ်ပိာ်မုၣ်သ့ၣ်တဖၣ်အိၣ်ဖဲန့ၣ်ဒီဒူၣ်နီၤ ပယီၤသုးပိာ်မုၣ်ဖဲသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်ပယီၤသုးပိာ်မုၣ်လၢအဖီၣ်ဝဲဒၣ်စဲးဖီကဟၣ် signal ဝဲၤကျိၤဝဲၤဒ့သ့ၣ်တဖၣ် ကသံၣ်သရၣ်မုၣ်သ့ၣ်တဖၣ် လၢအကဲဝဲဒၣ်ပယီၤသုးမုၢ်ဖဲန့ၣ်သ့ၣ်တဖၣ် တကးဘၣ်မဲာ်ညါပသ့ၣ်ညါဘၣ်ဝဲစ့ၢ်ကီးလၢကလုာ်ဒူၣ်အဂၤစ့ၢ်ကီး ကညီဖိတနီၤနီၤစ့ၢ်ကီး မၤတၢ်လၢပယီၤဝဲၤကျိၤဝဲၤဒ့န့ၣ်လီၤ ကဲသုးဖဲန့ၣ်အိၣ်ဝဲစ့ၢ်ကီး ဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဂ့ၢ်န့ၣ်ဟဲဖျါထီၣ်သးဖဲဖဲန့ၣ်လီၤ. တၢ်ဂ့ၢ်န့ၣ်ဟဲကဲထီၣ်သးဒ်လဲၣ်န့ၣ် စးထီၣ်သးခီဖျိလၢ အဝဲဒၣ်တၢ်အဲၣ်ဘၢလိာ်သးနီၤ ဒီးခီဖျိလၢ ကဲထီၣ်သးလၢပိာ်မုၣ်ဖိတဂၤ လၢပယီၤသုးမုၢ်အကျါတဂၤန့ၣ် အဝဲပာ်တၢ်အဲၣ်တီဒီးအဝဲဒၢဘၢထီၣ် ဒၢဘၢထီၣ်အဃိန့ၣ်နီၤ အဝဲ တၢ်ကလုၢ်ဟဲလီၤဝဲဒၣ်လၢ အဝဲဒၣ်ပကတဲလၢ မင်းအောင်လှိုင် အဃိဒီး အဝဲသ့ၣ် ဖဲပယီၤသုးလၢအမ့ၢ်ဝဲ အဝဲကလံၤသုးမုၢ် ဒုးယၤဝဲၤကျိၤ ဒုးယၤဝဲၤကျိၤခိၣ် နီၣ်ဂံၢ် 42 ဒုးယၤဝဲၤကျိၤခိၣ် အသုးရ့ၣ်ခိၣ်ခံန့ၣ်နီၤ ဘၣ်အဝဲမံၤဝဲဒၣ်လၢ ကၠီၤထူလွ့နီၤ အမံၤလၢကၠီၤထူလွ့ဒီးအဝဲဒၣ်ဘၣ်တၢ်ဟ့ၣ်ဂီၤလီၤတၢ်ကလုၢ်လၢအကဘၣ်တဲဝဲတၢ်ပိာ်မုၣ်ဖိတဂၤန့ၣ် လၢတၢ်ကဘၣ်မၤလီၤတဲာ်က့ၤအဖိ သနာ်က့ခီဖျိသးလၢအဝဲဒၣ် အသုးဝဲတၢ်ဆၢကတီၢ် ဒီးဟ့ၣ်ဝဲတၢ်မုၢ်ဂၤန့ၣ် အခွဲးလၢက့ၤလၢဟံၣ်က့ၤလၢဃီဒ်န့ၣ်ဒီး ယံာ်ထီၣ်ယံာ်ထီၣ်ဒီး ပကတဲဒ်လဲၣ် အဝဲဒၣ်တၢ်ဂ့ၢ်န့ၣ် အဝဲတၢ်ပိာ်မုၣ်ဖိန့ၣ် တမၤလီၤတဲာ်အဖိဘၣ် ဒီးကၠီၤထူလွ့နီၤဒ်န့ၣ် အဝဲတအဲၣ်ဒိးတဲစိာ်တၢ်နီတမံၤဘၣ် အဲၣ်ဒိးခီပညီယဲန့ၣ် ဒီးအဝဲတတြီဝဲစ့ၢ်ကီးဘၣ် လၢသုးတၢ်သိၣ်တၢ်သီဒ်န့ၣ်နီၤ မ့ၢ်အီၤလဲၤတဲဝဲဒၣ်လၢ အဝဲဒၣ်ပိာ်မုၣ်ကဒဲ ပိာ်မုၣ်ဒီးပိာ်ခွါန့ၣ် လၢအိၣ်လၢသုးကရၢၢ်ပူၤန့ၣ် သုတဘၣ်မၤ အဝဲဒၣ်အဲၣ်လိာ်သးကွံလိာ်သးတန့ၢ်ဘၣ် အခီပညီဒ်န့ၣ် သနာ်က့ခီဖျိတၢ်ဂ့ၢ်ဖျါလၢတၢ်ဒၢဘၢထီၣ်ဒီဒူၣ်ဒီထၢ ခဲတဂၤတကးခံဂၤသၢဂၤအဃိန့ၣ် အဟ့ၣ်လီၤဝဲတၢ်ကလုၢ် ဒီးပကတဲဒိဝဲလၢတၢ်ကလုၢ်န့ၣ်လီၤဝဲဒၣ်လၢ တီအူကီၢ်ရ့ၣ်ကလံၤသုးရ့ၣ်ဖဲဖဲန့ၣ် ဒီးမ့ၢ်ဝဲသုးနီၣ်ဂံၢ် 42 ဖဲဖဲန့ၣ်ဒီး ဟ့ၣ်လီၤဝဲသုးရ့ၣ်ခိၣ်ခံ ကၠီၤထူလွ့န့ၣ် လၢကလဲၤတဲဝဲတၢ်ပိာ်မုၣ်ဖိက့ၤမၤလီၤတဲာ်အဖိ ခီဖျိတၢ်ပိာ်မုၣ်ဖိတဂၤန့ၣ် က့ၤလီၤကၠီၤထူလွ့ဟ့ၣ်အီၤအခွဲးနီၤ ကၠီၤထူလွ့န့ၣ် ဟ့ၣ်ဝဲအခွဲး ဟ့ၣ်ဝဲအခွဲးသနာ်က့ဒီး တၢ်ပိာ်မုၣ်ဖိန့ၣ် တက့ၤမၤလီၤတဲာ်ဖိဒီးဟးက့ၤကဒါဝဲဒၣ်လၢသုးကလၢၤပူၤ ဖဲဟးက့ၤလၢသုးကလၢၤပူၤအဆၢကတီၢ်န့ၣ်နီၤ ခီဖျိလၢအဝဲ ဒၢထီၣ်ဒၣ်ဝဲဒီး ပကတဲန့ၢ်ဝဲဒၣ် 4 လါ န့ၢ်အ 3 လါဒီး 4 လါဖဲန့ၣ်ဘျီဒ်န့ၣ် ဖဲန့ၣ်လီၤဒီးဘၣ်တၢ်ဟ့ၣ်လီၤဒီးအဝဲတၢ်ကလုၢ်တဘျီဒီး လၢကမၤလီၤတဲာ်ဝဲအဖိ ကမၤလီၤတဲာ်ဝဲအဖိဒီးသနာ်က့န့ၣ် ဖဲဖဲန့ၣ်အီၤဒ်န့ၣ် ပယီၤသုးကလံၤသုးခိၣ်နၢ်ဖဲဖဲန့ၣ် လၢအမ့ၢ်ဝဲဒၣ် အသုးရ့ၣ်လၢ အဝဲ 43 နီၤ သုးရ့ၣ် 43 အသုးရ့ၣ်ခိၣ်ခံ ယၤကၠီၤအီၤဒ်န့ၣ် ယၤကၠီၤန့ၣ်အီၤဒ်န့ၣ် အဝဲ ဒီးအဝဲဒၣ်သုးရ့ၣ်ခိၣ် အသုးရ့ၣ်ခိၣ်တၢ သုးရ့ၣ်ခိၣ်ခံ ခဲလၢာ်ခဲဆ့မ့ၢ်နီၤ အသ့ၣ်လွံၢ်ဂၤယဲၢ်ဂၤပာ်ဖှိၣ်သး ယၤကၠီၤ ကၠီၤထူလွ့ဒီး အဝဲသ့ၣ်ကစၢ်သုးရ့ၣ်ခိၣ်မ့ၢ်ဂ့ၤနီၤ မ့မ့ၢ်လၢယၤကၠီၤ ကၠီၤထူလွ့န့ၣ် ကၠီၤထူလွ့န့ၣ်မ့ၢ်ဝဲဒၣ် သုးရ့ၣ် 42 အသုးရ့ၣ်ခိၣ်ခံ ဒီးယၤကၠီၤန့ၣ်မ့ၢ်ဝဲဒၣ်သုးရ့ၣ် 43 အသုးရ့ၣ်ခိၣ်ခံ ပယီၤသုးကလံၤသုးနီၣ်ဂံၢ်ထဲန့ၣ်လီၤ. ခီဖျိလၢအဝဲသ့ၣ်သ့ၣ်တဖၣ်တၢၣ်ပီၣ်တၢၣ်ပီလိာ်သးလီၤဒုဒီး အဝဲဆိကမိၣ်တၢ်လၢတၢ်ပိာ်မုၣ်ဖိတဂၤန့ၣ်အဂီၢ် ဒီးအဝဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးကလၢၤ 43 အသုးရ့ၣ်သုးရ့ၣ်ခိၣ်ခံ ယၤကၠီၤန့ၣ် ဟ့ၣ်လီၤဝဲတၢ်ပိာ်မုၣ်ဖိန့ၣ် က့ 7 ကလီၤ လၢအဝဲဒၣ်က ပကတဲလဲၣ် မၤလီၤဘၢဝံၤ အဝဲတဘၣ်သီၣ်ဘၣ်သဲတဂ့ၤ မၤထီၣ်ဖျဲၣ်သးနၤတဂ့ၤဒ်န့ၣ်နီၤ အိၣ်ဒီးတၢ်အိၣ်ဒၣ်ကစၢ် လဲၤဝံၤဃ့ခွဲးဒီးဒုးဟးထီၣ်ဒ်န့ၣ်. ဒ်န့ၣ်အသိးဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ်တယံာ်တမီၢ်ဘၣ်ဒီး ပသ့ၣ်ညါဘၣ်ဝဲဒၣ်လၢ ပယီၤသုးရ့ၣ်နီၤ လၢအမ့ၢ်ဝဲဒၣ်သုးနီၣ်ဂံၢ်ခံ လၢဘၣ်ဃးဝဲဒၣ်ကသ့ၣ်ဝဲၤကျိၤနီၤ တဲဝဲဒၣ်ကသ့ၣ်ဝဲၤကျိၤ တၢ်လၢပယီၤသုးန့ၣ် အသူဝဲဒၣ်ကသ့ၣ်ဝဲၤကျိၤ ခီဖျိလၢအသူဝဲဒၣ်လၢတၢ်မဲာ်ညါလၢဘၣ်ဃးဝဲဒၣ်လၢ ကသ့ၣ်သ့ၣ်တဖၣ်န့ၣ်လၢ အတီဆှၢဝဲဒၣ်တၢ်ဖိတၢ်လံၤကျိချံပှၤသၣ်သ့ၣ်တဖၣ် ကသ့ၣ်ဝဲၤကျိၤသ့ၣ်တဖၣ်န့ၣ်နီၤ တၢ်ဂ့ၢ်ပၢၢ်ထီၣ်ဝဲဖဲန့ၣ် ခီဖျိလၢပယီၤသုးရ့ၣ်ခိၣ်ခံ ကသ့ၣ်ဝဲၤကျိၤခိၣ် အသုးရ့ၣ်ခိၣ်ခံန့ၣ်နီၤ အဝဲလဲၤ အဝဲဖီၣ်ဆူၣ်ဝဲဒၣ် အဝဲလဲၤစံယိဝဲဖီၣ်ဆူၣ်ဝဲဒၣ်ပယီၤသုး အဝဲ သုးစကီးတဂၤအမါနီၤ သုးစကီးတဂၤန့ၣ် အမါန့ၣ်ခီဖျိလၢ အဝၤန့ၣ်လဲၤတၢ်မဲာ်ညါအဃိဒီး အမါန့ၣ်သးတမံဘၣ်ဒီး လဲၤတီၣ်ထီၣ်ဝဲတၢ်ဂ့ၢ်လၢ အဝဲဒၣ်ပယီၤသုးရ့ၣ် 142 အဝဲဒၣ်ကိးဒၣ်လၢ အဝဲ ဆံလ့ၣ်တၢ်ယ့ဖဲန့ၣ်နီၤ ဆံလ့ၣ်တၢ်ယ့ဖဲန့ၣ်ဒီး အဝဲဒၣ်တၢ်ဂ့ၢ်န့ၣ်ဟဲဖျါထီၣ်ဖဲန့ၣ် တၢ်ဂ့ၢ်ဖျါထီၣ်ဖဲန့ၣ် ခီဖျိလၢတၢ်ဂ့ၢ်ဖျါထီၣ်တခါဘၣ်တကးဘၣ်မဲာ်ညါန့ၣ် ဘၣ်တၢ်သ့ၣ်ညါဝဲဒၣ်ခဲခဲအံၤ ပယီၤသုးအဖိအမါလၢအအိၣ်လီၤတဲာ်တ့ၢ်သ့ၣ်တဖၣ်မ့ၢ်ဂ့ၤ ပယီၤသုးမုၢ်သ့ၣ်တဖၣ်န့ၣ်နီၤ အဝဲသ့ၣ်လါဘူးလါလဲန့ၣ် တၢ်တဟ့ၣ်အီၤပှဲၤပှဲၤဘၣ် ဒီးအဝဲသ့ၣ်န့ၣ်အိၣ်ဝဲဒၣ်လၢ အီၣ်ပၢ်စၢ်ညါ အဝဲသ့ၣ်အိၣ်လၢတၢ်ပၢတၢ်ပြးလၢ တၢ်ဆီၣ်သနံးအီၤဖီလာ် ဒီးပကတဲယၤလဲၣ် အဝဲသ့ၣ်မ့ၢ်လီၢ်ကီဝဲလါလဲန့ၣ် အသ့ၣ်ကဘၣ်လဲၤထံၣ်လိာ်သးဒီး အဝဲဒၣ်ပယီၤသုးပဒိၣ်ပပှၢ်လၢအဒိၣ်အထီဒ်သိးလၢပှၤဆှၢတၢ်ဟီၣ်ကဝီၤဖဲန့ၣ် လၢအသုးရ့ၣ်ခိၣ်လၢအဒိၣ်အထီသ့ၣ်တဖၣ်ဒီး ဘၣ်လဲၤမံဃုာ်ဝဲဝံၤမးဒီး တၢ်ဟ့ၣ်က့ၤအီၤလါလဲတဝူတဝးဒ်န့ၣ် တုၤမ့ၢ်အဝဲသ့ၣ်ဒၢဘၢထီၣ်လီၤ ဒၢဘၢထီၣ်ဝဲဘျီဒုန့ၣ် အဝဲသ့ၣ် အဲၣ်ဒိးအိၣ်ဝဲဒၣ်လီၤဘံၣ်လီၤဘၢအဃိန့ၣ်နီၤ တၢ်ဂ့ၢ်ဖျါထီၣ်အါထီၣ်ဒီးတၢ်ဂ့ၢ်တၢ်မူခဲအံၤန့ၣ် ကဲထီၣ်ဝဲဒၣ်လၢကီၢ်ပယီၤသုးကလၢၤ လၢပယီၤသုးမီၤစိရိၤသုးကလၢၤပူၤသ့ၣ်တဖၣ်န့ၣ် ပိာ်မုၣ်သ့ၣ်တဖၣ်န့ၣ် ဒၢဘၢထီၣ်ဝဲဒၣ် ဖဲ 2022 လါမ့ၤအတီၢ်ပူၤ ပိာ်မုၣ်သ့ၣ်တဖၣ်ဒၢဘၢထီၣ်ဝဲဒၣ် 400 ဘျဲၣ်ဃၣ်ဃၣ်နီၤ ပိာ်မုၣ်သ့ၣ်တဖၣ်ဒၢဘၢထီၣ်ဝဲအဂၤ 400 လၢတၢ်သ့ၣ်ညါချုးအီၤန့ၣ် ကကဲခီဖျိတၢ်ဂ့ၢ်ဝဲန့ၣ် ဃူထီၣ်ဝဲလၢမ့ၢ်အီၤလဲၣ် နၢ်ဟူန့ၣ်မ့ၢ်အီၤလဲၣ် ဟ့ၣ်လီၤဝဲတၢ်ကလုၢ်လၢ တၢ်ကဘၣ်မၤလီၤတဲာ် မၤလီၤတဲာ်ဖိသၣ်သ့ၣ်တဖၣ်ခဲလၢာ်လီၤ. သုတၢ်ဂ့ၢ်သုတဖျါထီၣ်တဂ့ၤအဃိန့ၣ် ခီဖျိသးလၢတၢ်ဂ့ၢ်ဝဲၤကျိၤဝဲၤဒ့ ပှၤတနီၤနီၤ ပယီၤသုးကျါတနီၤနီၤ တူၢ်လိာ်ဝဲတသ့ဘၣ်ဒီး တၢ်ဂ့ၢ်ဟဲဖျါထီၣ်ဝဲအိၣ်ထီၣ်ဝဲဒီး ဒီးသူၣ်ဝဲဖးတဲဘၣ်ဝဲဒၣ် ခေတ်သစ် Media တၢ်ကစီၣ်ဒီး တၢ်ကစီၣ်ဘိးဘၣ်ရၤလီၤသးလၢဘၣ်တၢ်သ့ၣ်ညါထွဲဝဲ ခဲခဲန့ၣ်လီၤ. အဃိသတးန့ၣ် လီၤဆီဒၣ်တၢ်နီၤ ကညီဖိလၢသုပိာ်ပယီၤခံသ့ၣ်တဖၣ်လၢအဲၣ်ဒိးတဲသုနီၤ အဝဲန့ၣ်သုမ့ၢ်ကညီကလုာ်လီၤ. သနာ်က့န့ၣ် သုမ့ၢ်တသ့ၣ်ညါလီၤသးသုမ့ၢ်ကညီဘၣ်ဒီး သုလဲၤလၢတၢ်မဲာ်ညါ သုပှၤကလုာ်ဒီး တမ့ၢ်လၢ နၢ်ပၢၢ်တၢ်လၢသုဂီၢ်ဒၣ် သနာ်က့သုဟံၣ်ဖိဃီဖိလၢအိၣ်လီၤတဲာ်တ့ၢ်လၢလီၢ်ခံ လၢမီၤစိရိၤစုဒုၣ်စုတီၤဖီလာ်သ့ၣ်တဖၣ်န့ၣ် ဒီးအဝဲသ့ၣ်တၢ်အိၣ်မူန့ၣ် တကဲထီၣ်လၢတၢ်လိၣ်ထီၣ်ကဲထီၣ်တၢ်မုာ်တၢ်ခုၣ်ဘၣ်မဲာ်ညါန့ၣ် ကကဲထီၣ်ပှၤဒိးကူလဲၤ စးလီၤအီၣ်ကစၢ်သးသ့ၣ်သ့ဝဲန့ၣ်လီၤ. အဝဲန့ၣ်အီၤဒ်န့ၣ် သုမ့ၢ်သ့ၣ်ညါလီၤသးသုမ့ၢ်ကညီန့ၣ် ဟးပလဲၤဝံၤ တၢ်လၢမီၤစိရိၤတကလုာ်အံၤ ပတဲတၢ်လၢအဖုၣ်လီၤ ပယီၤတကလုာ်အံၤ ပှၤလၢအရာဇဝင် အတၢ်စံၣ်စိၤတဲစိၤအိၣ်ဝဲဒၣ်လၢ ပှၤလၢက့ၤအဲၣ်က့ၤဖိက့ၤအဲၣ်က့ၤအမါက့ၤမံဃုာ်ကဒါဒီးအမိၢ်န့ၣ် အိၣ်ဒၣ်ပယီၤလီၤ. ပကညီဖိန့ၣ်တပၣ်ဘၣ်နီၤ သနာ်က့န့ၣ် ကညီဖိလၢသုမၤသကိးဒီးပယီၤသ့ၣ်တဖၣ်ဒီး ကြၢးသုသ့ၣ်ညါသုသးနီၤ တၢ်ဂ့ၢ်ဝဲတမ့ၢ်လၢပတဲအကျိာ်ဘၣ် ခီဖျိသးလၢဟဲဖျါလီၤ. အဃိသတးန့ၣ် သုးမုၢ်သ့ၣ်တဖၣ်မ့ၢ်ဂ့ၤ ဒီးအဝဲအီၣ်ပၢ်စၢ်ညါနီၤ ပှၤပၢလၢဖီလာ်သ့ၣ်တဖၣ်န့ၣ်ခဲအံၤန့ၣ် အသ့ၣ်ဘၣ်ကွၢ်ဆၢၣ်မဲာ်ဝဲတၢ်ဂ့ၢ်ဝဲန့ၣ် ဒီးခီဖျိလၢဒၢဘၢထီၣ်ဒီးအိၣ် တနီၤနီၤမၤလီၤတဲာ်ခိၣ်သူၣ်အဖိဒီးအိၣ် ခီဖျိလၢလါမုၢ်လါလဲတလၢဘၣ်မဲာ်ညါန့ၣ် လဲၤဃ့လါလဲဆၢကတီၢ်ဒၣ်လဲာ် ဘၣ်မံဃုာ်ဝဲဒီးခိၣ်နၢ်သ့ၣ်တဖၣ်န့ၣ် မ့ၢ်ဝံၤမးဒီးတၢ်ဟ့ၣ်အီၤလါလဲ တၢ်ဟ့ၣ်အီၤလါလဲ ဒီးအဝဲသ့ၣ်မ့ၢ်တဲဝဲတဘူၣ်ဘၣ်တနီၤနီၤန့ၣ် မဲာ်သးတဘၣ်အိၣ်ကတုၤဝဲယါန့ၣ် တနီၤနီၤဖိဝဲလဲၤလၢတၢ်မဲာ်ညါ သနာ်က့လဲၤသံကွၢ်သံဒိးဂ့ၤဒီး ဘၣ်တၢ်မၤတရီပာ်တၢ်မၤဆူၣ်အီၤဒ်န့ၣ် ခီဖျိလၢ သုးကျါနာ်က့တနီၤနီၤ အဝဲခီဖျိလၢပှၤကညီဒီးအါဂၤဒီးအါမံၤ ခီဖျိလၢတၢ်တူၢ်ဘၣ်ကအိၣ်ဒီး တၢ်ဂ့ၢ်ဝဲဟဲဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ပကတဲလၢအထီလီၤဘၣ်ဒီပုၢ်ဒီဝဲၢ်နီၤ အဃိန့ၣ် သုမ့ၢ်တလီၤတံၢ်ဘၣ်ဒီးသုနုာ်လီၤဖးလၢ အဝဲဒၣ် ခေတ်သစ် Media ဖဲလၢပယီၤတၢ်ကစီၣ်ဖဲန့ၣ်ဒီး အဝဲတၢ်ဂ့ၢ်ဟဲဖျါထီၣ်ဘၣ်ဃးဝဲဒၣ်ပယီၤအတၢ်ဂ့ၢ်စံးဘၣ်စၢ်လၢမုၢ်မဆါတနံၤအံၤ တၢ်လၢဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲကလုာ်ကလုာ်တကးဘၣ်အမဲာ်ညါန့ၣ် ခီဖျိသးလၢ တၢ်ဂ့ၢ်ဝဲဖျါဝဲဒၣ်လၢတၢ်မၤဘၣ်ဒိဝဲဂီၤဂ့ၢ်ဂီၤခွဲးယာ် ပိာ်မုၣ်ခွဲးယာ်တကပၤစ့ၢ်ကီး သနာ်က့ ပယီၤကဒဲဒဲပယီၤတၢ်မၤ မ်ပပှၤကလုာ်သုတပာ်လၢပှၤကျါတဂ့ၤန့ၣ် အဝဲဒၣ် ယတဆၢနၢ်ဟူစ့ၢ်ကီးဘၣ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤတၢ်ဒီးသု ဒီးသုတၢ်ဖံးတၢ်မၤအပူၤ ထီဘိလၢသုတၢ်ရဲၣ်တၢ်ကျဲၤတၢ်ဖံးတၢ်မၤအပူၤ မ့မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.